ယအဲၣ်ဒိးတဲဒီးပာ်လီၤကွၢ်တၢ်ဂီၤတဘ့ၣ်, ယထံၣ်ဘၣ်ဝဲဒၣ်တၢ်ဂီၤတဘ့ၣ်လၢ NCA ခိၣ်နၢ် တဂၤခံဂၤလၢဆ့ၣ်နီၤအီၣ်သကိးတၢ်ဒီးပယီၤသုး, ပယီၤဝါဃံသုး, အဃိမ့ၢ်တၢ်ဂီၤတဘ့ၣ်အံၤဒီး ယထံၣ်ဂီၤန့ၣ် မၤဘၣ်ဒိမးယသးဒိၣ်မးလၢ ပခိၣ်ပနၢ်လၢပနာ်န့ၢ်အီၤ, ဒီးပခိၣ်ပနၢ်လၢအကဆှၢပှၤဆူ အကပူၤဖျဲးဒီး အဝဲန့ၣ် အပူၤဖျဲးဒီးတၢ်ဆီၣ်တံၢ်မၤနၢၤ အပူၤဖျဲးဒီးတၢ်ကီတၢ်ခဲတၢ်ကိၢ်တၢ်ဂီၤကလုာ်ကလုာ်, ဘၣ်ဆၣ်န့ၣ်ပထံၣ်လၢပခိၣ်ပနၢ် မ့ၢ်ဝဲဒၣ်ပခိၣ်နၢ်ဖးဒိၣ်တဂၤလၢမ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး, ကညီဒီကလုာ်စၢဖှိၣ်ကရၢကီၢ်ခိၣ်, ဆ့ၣ်နီၤအီၣ်တၢ် ဘၣ်မနုၤဃိလၢပကညီသုးမုၢ်သံၣ်ဘိသ့ၣ်တဖၣ်တကးအီၤလဲၣ်. ဘၣ်မနုၤဃိလၢအကပိာ်ကပၤန့ၣ် ပှၤကညီသုးမုၢ်သ့ၣ်တဖၣ်တအိၣ်လဲၣ်. အဝဲမၤတၢ်လၢထံကီၢ်ပှၤကလုာ် ဒီးပှၤဟံးန့ၢ်အတၢ်ဘံၣ်တၢ်ဘၢဟီအိၣ်လၢပယီၤန့ၣ် ယဆိကမိၣ် တကယၤတဘၣ်လၢၤဘၣ်. အဃိန့ၣ် တံၤဖိသကိးဖိသ့ၣ် ယကပာ်လီၤတၢ်ဂီၤတဘ့ၣ်, ပှၤလၢအဆ့ၣ်နီၤအီၣ်သကိးတၢ်ဒီးပယီၤ, တဲသကိးဒီးပယီၤ, ဒီးနံၣ်တူၢ်နံၣ်တၢ်, ဒီးသုကွၢ်ဘၣ်တၢ်ဂီၤဒီးသုသိသးသကိးလီၤ. ယဲဒုးယဆိကမိၣ်လၢယခိၣ်ယနၢ်ဒီး အဝဲကဘၣ်မ့ၢ်ဒၣ် ယပှၤကလုာ်သုးမုၢ်သံၣ်ဘိကၤအီၤလီၤ. အခဲအိၣ်လၢကလုာ်ဂၤကၤအဃိန့ၣ် လီၤဆိကမိၣ်ဘၣ်ယၤတခါ. အဃိန့ၣ်န့ၣ် အဂၤတခါယအဲၣ်ဒိးဟ့ၣ်အဒိဒ်သိး အဝဲ North Korea န့ၣ်, North Korea အကီၢ်ခိၣ်န့ၣ် လဲၤအိၣ်ဖှိၣ်လၢအဝဲန့ၣ် Singapore န့ၣ် အလဲၤကၠီၣ်အကစၢ်တၢ်လီၢ်ဟးခွါ, အလဲၤကၠီၣ်အကစၢ်တၢ်အီၣ်တၢ်အီ, တလဲၤအီၣ်ဝဲလၢနီတခါဘၣ်. အထံၣ်လိာ်သးဒီး Donald Trump လၢအဝဲ Singapore န့ၣ် အတအီၣ်ဘၣ်. ပှၤထံပှၤကီၢ်လဲၤထီၣ်လဲၤထီမးန့ၣ် ဒီးလဲၤဒၣ်ဝဲဒၣ်အကစၢ်လံာ်မူ, လဲၤဒၣ်ဝဲလၢအကစၢ် တၢ်ပီးတၢ်လီခဲလၢာ်ခဲဆ့ဒီးအခ့ဒီးပှၤလီၤ. အတသူပှၤပှၤဘၣ်. အခဲဝဲပခိၣ်ပနၢ်မ့ၢ်ဝဲဒၣ်ပကီၢ်ခိၣ်, ပကီၢ်ခိၣ်တဂၤဆ့ၣ်နီၤအီၣ်သကိးတၢ်ဒီးပယီၤသုးမုၢ်ဒီး အဖိအလံၤလၢကကၤအီၤန့ၣ် တအိၣ်ဘၣ်ဟီဧါ. မ့တမ့ၢ်ဟီတလိၣ်ဘၣ်လၢအပှၤကညီသုးမုၢ်သံၣ်ဘိကၤ ဘၣ်မ့ၢ်ပယီၤကၤဟီအဃိန့ၣ် ယထံၣ်တၢ်ဂီၤဘ့ၣ်န့ၣ် ယသးဒ့ဒီဒီးယသးတမုာ်ဘၣ်. ဒီးမၤသကိးတၢ်ဒီးပှၤတဒူၣ်န့ၣ် ပှၤတဒူၣ်မ့ၢ်ပှၤအၢပှၤသီ လၢဟီၣ်ခိၣ်ချၢဘၣ်တၢ်သ့ၣ်ညါအီၤ. အဃိန့ၣ်ဒီး ခဲအံၤဟဲမၤအၢမၤသီပထံဖိကီၢ်ဖိ ဖိမုၣ်ဖိခွါ ပပှၤကလုာ်ဘၣ်အီၤမ့ၢ်ဒီးမဲာ်ထံမဲာ်နိမ့ၢ်ဒၣ်ပှၤတဒူၣ်အံၤလီၤ. အဃိန့ၣ် ယကပာ်လီၤတၢ်ဂီၤ ဒီးသုကွၢ်ထံ ဒီးသုဆိကမိၣ် ဒီးသုကွၢ်ဘၣ်အသကိးဖိလၢအမၤ အသကိးဖိလၢအတၢ်အိၣ်မူလၢအမၤတၢ်လၢခူလၢဝ့ၢ်သ့ၣ်တဖၣ် အတၢ်ဖံးတၢ်မၤ အမၤနၢၤထံဖိကီၢ်ဖိဒ်လဲၣ် အအဲၣ်အထံဖိကီၢ်ဖိဒ်လဲၣ်န့ၣ် သုကွၢ်ဘၣ်တက့ၢ်နီၤ. တၢ်ဘျုးလီၤ ယတဲအီၤကဲပှဲၤလီၤ သုကွၢ်ကွၢ်ထံ သုကွၢ်ကွၢ်တထံၣ်နီၤ တၢ်ဂီၤတဘ့ၣ် လၢ အကးဆ့ကၤသူသူတဂၤဒီး ကးဆ့ကၤကဝီၤတဂၤန့ၣ် အဆ့ၣ်နီၤအီၣ်တၢ်ကဲထီၣ် ပကညီဒီကလုာ်စၢဖှိၣ်ကရၢခိၣ်နၢ် ဘၣ်မနုၤဃိပသုးမုၢ်သံၣ်ဘိကၤအီၤတအိၣ်လဲၣ်. ဘၣ်မနုၤဃိ ပခိၣ်ပနၢ်လၢတၢ်ဃိာ်တၢ်ဃၢၤလၢ သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်အခိၣ်အနၢ်လၢကဘၣ်ဆ့ၣ်နီၤဟံးတၢ်ဒီသဒၢလၢအဝဲသ့ၣ်ဂီၢ်တအိၣ်နီတခါလဲၣ်. အီၣ်ပယီၤမ့ၢ်ဆိကမိၣ်ပယီၤတၢ်ဆိကမိၣ်, အီပယီၤထံဆိကမိၣ်ပယီၤတၢ်ဆိကမိၣ်, မၤပယီၤတၢ်မၤဒီးမၤပံာ်ဝဲလံနၤ. ဃုထၢထီၣ်ခိၣ်နၢ်ဒီး မ့ၢ်အဘၣ်ကမၣ်ဒီး ကွၢ်စၢ် ကွၢ်လၢအမၤသကိးဒီးအတံၤသကိးကျါ ကွၢ်ကွၢ်ထံ ကျွန်တော်တို့ရဲ့ ညီငယ်တယောက် စစ်သားတွေရဲ့ ရိုက်မှုကို ခံထားရပါတယ်။ ညီငယ်တယောက် စစ်သားတွေရဲ့ ရိုက်မှုကို ခံထားရပါတယ်။ ညီငယ်တယောက် စစ်သားတွေရဲ့ ရိုက်မှုကို ခံထားရပါတယ်။ ရဲက ရိုက်တာ မဟုတ်ပါဘူး။ စစ်သားရဲ့ informer က အရင်ရိုက်တာပါ။ Informer က ရိုက်ပြီးတာနဲ့ တပြိုင်နက် စစ်သားက ဝင်ရိုက်တာပါ။ ငါ့ညီမတွေ ဒီဘက်လာပေးပါ။ ငါ့ညီမတွေ ဒီဘက်လာပေးပါ။ တိုက်နေ informer ထပ်ရိုက်ဖို့ ပြေးနေပါတယ်။ ရှေ့က မကွယ်ပါနဲ့။ Informer ချောင်းနဲ့ ကန်နေပါတယ်။ Informer ချောင်းနဲ့ ကန်နေပါတယ်။ Informer ချောင်းနဲ့ ကန်နေပါတယ်။ တံၤသကိးသ့ၣ်ဧၢ, သုကွၢ်မၤသးဒ်လဲၣ်. ပ ခိၣ်ပနၢ်လၢအီၣ်တကိးဒီးမ့ၢ်ဒီး ဝါဃံတဂၤဘျီဒီး ဝါဃံကျါအတၢ်ဖံးတၢ်မၤ အမၤနၢၤထံဖိကီၢ်ဖိ အမၤနၢၤထံဖိကီၢ်ဖိ ဒ်အံၤန့ၣ် ပကြၢးပာ်ကဲအီၤဒံးဧါ, ပကြၢးမၤသကိးဒီးဒံးဧါ, မ့တမ့ၢ်ပကြၢးဆ့ၣ်နီၤအီၣ်ဃုာ်တၢ်ဒီးစပွဲတဖျၢၣ်ဃီဒံးဧါန့ၣ် သုဆိကမိၣ်ကွၢ်ထံနီၤ. ယဲယထံၣ်ဘၣ်ဝဲဒၣ် အဝဲသ့ၣ်ဆ့ၣ်နီၤကအီၣ်တကိးဒီးကအံၤန့ၣ် ယက့ၤထံၣ်ကမှံလၢ ယပှၤကလုာ်ခိၣ်နၢ်န့ၣ် ကြၢးတၢ်ဟံးန့ၢ်အီၤတၢ်ဘံၣ်တၢ်ဘၢလၢ KNU, KNLA, KNDO လီၤ. ဘၣ်ဆၣ်နာ်က့န့ၣ် မ့ၢ်အတလိၣ်ဘၣ်ဝဲဘၣ်တခီဧါ, မ့တမ့ၢ်ဟီန့ၣ်မ့ၢ် ပှၤဟံးန့ၢ်အီၤတၢ်ဘံၣ်တၢ်ဘၢလၢပယီၤတခီအဃိန့ၣ် မ့တမ့ၢ်တခီမ့ၢ် အဝဲလိၣ်ဘၣ်ဒၣ်ပယီၤကဘၣ်ဟံးတၢ်ဘံၣ်တၢ်ဘၢ အဃိန့ၣ် ထံသကိးလီၤဒိကနၣ်တၢ်ဒီးကွၢ်တၢ်ခဲလၢာ်ဆၢတဲာ်ဒီး ပဲာ်ထံနီၤဖးက့ၤတက့ၢ်နီၤ.